ဟါလၢအဂ့ၤ ဟါလၢအဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ. ကဲ ဒီပုၢ်ဝဲၢ် တနံၤညါအံၤန့ၣ် Facebook down ဝဲဒၣ်တစိၢ်တလီၢ်ဖိမ့ၢ်ဧါ, သုပာ်သူၣ်ပာ်သးက့ၤဧါနီၤ. အဃိသတးန့ၣ် ဘၣ်မနုၤဃိလၢ Facebook တဝဲန့ၣ် တမၤဝဲဒၣ်တၢ်ဘၣ်လဲၣ်နီၤ. ခဲအံၤန့ၣ် ယကတဲဘၣ်ဃးဝဲဒၣ်တၢ်ဂ့ၢ်တၢ်ကျိၤလၢအဟူထီၣ်သါလီၤလၢဟီၣ်ခိၣ်ဒီဘ့ၣ် ဘၣ်ဃးဝဲဒၣ် ကီၢ်မိၢ်ပှၢ် Asia တကးဒံးဘၣ်နီၤ, ပှၤတဂၤအံၤ အကဲဝဲဒၣ်ကီၢ် India ဖိနီၤ, ကီၢ်လၤသူဖိနီၤ, အကဲဒိၣ်ကတၢၢ်လၢဟီၣ်ခိၣ်ချၢ, အကဲဒိၣ်ကတၢၢ်လၢဟီၣ်ခိၣ်ချၢဒီး အမၤဝဲဒၣ်အဖိခွါအ pre wedding မ့ၢ်နီၤ, တမ့ၢ်ဘၣ်ဒ်တၢ်ဖျီဖးဒိၣ်ဒံးဘၣ်နီၤ, pre wedding လီၤ. ဖဲအံၤန့ၣ် အဝဲကွဲးမုာ်ဝဲဒၣ်ကယၢၢ်ပှၤလၢ ပှၤထူးတီၤပှၤကဲဒိၣ်သ့ၣ်တဖၣ်န့ၣ် လၢဟီၣ်ခိၣ်ဒီဘ့ၣ်န့ၣ် ပတဲဒၣ်သ့လီၤ. ဒီးအအါကတၢၢ်ဒံးဝဲ အမဲရကၤန့ၣ် ပှၤလၢအမံၤဟူသၣ်ဖျါလၢအကဲဒိၣ်ကဲပှၢ်န့ၣ်နီၤ, လဲၤဝဲဒၣ်န့ၣ်ဒီဒူၣ်ညါ, ပၣ်ဃုာ်ဝဲဒၣ်မတၤလဲၣ်, Mark Zuckerberg နီၤ, Mark Zuckerberg န့ၣ်မတၤလဲၣ်နီၤ, အဝဲန့ၣ် မ့ၢ်ဝဲဒၣ် Facebook အကစၢ်မ့ၢ်ဧါနီၤ, အဝဲန့ၣ် Mark Zuckerberg ဒီးအမါတဝဲန့ၣ် လဲၤဝဲဒၣ်လၢကီၢ် India နီၤ, လၢ pre wedding နီၤ, သၢသီညါနီၤ, သၢသီညါ. အဃိန့ၣ် ခဲအံၤန့ၣ် ယကတဲပျးသု ပှၤတဒူၣ်အံၤ အတၢ်ကဲဒိၣ်ကဲပှၢ်နီၤ, တၢ်ထူးတၢ်တီၤဘၣ်အိၣ်ညါဆံးအါလဲၣ်နီၤ, ကွဲးမုာ်ဝဲဒၣ်ပှၤကဲဒိၣ်သ့ၣ်တဖၣ်လၢဟီၣ်ခိၣ်ချၢနီၤ, ဒ်သိး Bill Gates ဒၣ်လဲာ်လဲၤဝဲဒၣ်နီၤ, ဒီးပှၤဒ်သိး Mark Zuckerberg ကအံၤန့ၣ် အကဲဒိၣ်ကဲပှၢ်လီၤမ့ၢ်ဧါနီၤ, မ့မ့ၢ်လီၤလၢပှၤမ့ၢ်ဟ့ၣ်စ့ကအံၤကဘၣ်ဒီး တမ့ၢ်လၢအကလဲၤဝဲဒၣ်တၢ်ဖျီက့ဘၣ်, ကဘၣ်မ့ၢ်စ့ၢ်ကီးတၢ်ဂ့ၢ်အဂၤ ဒ်သိးအဝဲအတၢ်ရ့လိာ်သးကဘၣ်ဂ့ၤစ့ၢ်ကီးမ့ၢ်ဧါ, ဘၣ်မနုၤဃိလဲၣ် ပှၤကဲဒိၣ်ကဲပှၢ် တမ့ၢ်လၢအကပာ်တ့ၢ်အတၢ်ဖံးတၢ်မၤ ခံသီသၢသီ ကလဲၤလၢကီၢ်လၤသူကီၢ်လၢနတၢ်ဖျီဒ်န့ၣ် တအိၣ်ကြီဘၣ်မ့ၢ်နီၤ. အဃိသတးန့ၣ်နီၤ အဝဲန့ၣ်မ့ၢ်ဝဲဒၣ်တၢ်လၢအလီၤဘီလီၤမုၢ်လၢအဟူထီၣ်သါလီၤဝဲဒၣ်တခါနီၤ. အဃိန့ၣ် တဟါညါအံၤန့ၣ်နီၤ ပကတဲဘၣ်ဃးဝဲဒၣ် အဝဲန့ၣ် ဟံၣ်ဖိဃီဖိတဒူၣ်အံၤနီၤ လၢဘၣ်တၢ်ကိးဝဲဒၣ်လၢကီၢ်မိၢ်ပှၢ် Asia ပှၤကဲဒိၣ်ကတၢၢ်နီၤ, ဒီးအဝဲန့ၣ်နီၤ အဝဲအိၣ်ဝဲဒၣ်လၢကီၢ်လၤသူကီၢ်တဝဲနီၤ, အမံၤမ့ၢ်ဒၣ် Mukesh Ambani နီၤ, Mukesh Ambani န့ၣ် အဝဲအံၤန့ၣ်မ့ၢ်ဒၣ် ယကပျးန့ၢ်သုတၢ်ဂီၤနီၤ, ဒီးအဟံၣ်ဖိဃီဖိနီၤ, ဒီး Mukesh Ambani န့ၣ်ကဲဒၣ်အပၢ်မ့ၢ်နီၤ, ဒီးအဖိဝဲဒၣ်သၢဂၤနီၤ, အဖိန့ၣ် အပိာ်ခွါခံဂၤ ဒီးအပိာ်မုၣ်တဂၤနီၤ, အဖိန့ၣ် လၢအဝဲန့ၣ် အဘီၣ်ဒိၣ်တစဲးတဂၤဒီး အမၤဒီး necktie အဂီၤဂီၤတဂၤနီၤ, အဝဲန့ၣ်န့ၣ် အမံၤမ့ၢ်ဒၣ် Anant Ambani, ဒီးအကဲဝဲဒၣ်အဝဲအ engagement မ့ၢ်နီၤ, မ့ၢ်ဘၣ်တဲန့ၣ်နီၤ, ခဲခဲအံၤန့ၣ် မူဖးဒိၣ်ဝဲအံၤန့ၣ် မ့ၢ်ဝဲဒၣ်အဝဲအဖိခွါ Anant, sorry, Anant Ambani engagement ဒီးအခၢၣ်သးတဂၤန့ၣ် အမံၤမ့ၢ်ဒၣ် Akash, ဒီးလၢအပိာ်မုၣ်တဂၤန့ၣ် အမံၤမ့ၢ်ဝဲဒၣ် Isha နီၤ, ဒီးအဝဲန့ၣ်မ့ၢ်ဒၣ်ဟံၣ်ဖိဃီဖိအဂီၢ်မ့ၢ်နီၤ, နကထံၣ်ဘၣ်ဝဲဒၣ် အဝဲန့ၣ် အမါဖဲန့ၣ်ပာ်စ့ၢ် ဒီးအဖိဒီး အဒဲမုၣ်ဒီးအဝဲန့ၣ် အမၤဖိသ့ၣ်ပာ်စ့ၢ်ကီးမ့ၢ်နီၤ, တၢ်ဂီၤဝဲန့ၣ် ကဲဝဲဒၣ်အဝဲဟံၣ်ဖိဃီဖိနီၤ, အဃိန့ၣ် ပှၤတဒူၣ်အံၤန့ၣ်နီၤ အကဲဒိၣ်ကတၢၢ်ဝဲဒၣ်နီၤ, လၢ 2024 တဝဲန့ၣ် တၢ်ပာ်ဖျါထီၣ်ဝဲဒၣ်လၢနီၤ အတၢ်ထူးတၢ်တီၤတဝဲန့ၣ်နီၤ အ net worth နီၤ စံးတၢ်န့ၣ်နီၤ အတၢ်အိၣ်တၢ်ယၢၤတဝဲန့ၣ် ကလီၤလိၣ်ဝဲဒၣ်လၢစ့ dollar နီၤ အ billion န့ၣ် 117 billion ညါနီၤ, အဝဲမ့ၢ်ဒၣ် India richest man ဒီးမ့ၢ်စ့ၢ်ကီးဝဲဒၣ် the ninth richest man in the world နီၤ, မ့ၢ်စ့ၢ်ကီးဝဲဒၣ်ပှၤကဲဒိၣ်ကတၢၢ်လၢဟီၣ်ခိၣ်ချၢခွံဂၤတဂၤနီၤ, အဃိသတးန့ၣ်နီၤ ကဲဒိၣ်ဖးဒိၣ်ညါနီၤ, အဝဲန့ၣ် ပှၤကဲဒိၣ်ကတၢၢ်လၢဟီၣ်ခိၣ်ချၢခွံဂၤတဂၤဝဲအံၤ, ဒီးအဟံၣ်ဖိဃီဖိနီၤ, ဒီးအတၢ်ထူးတၢ်တီၤတၢ်စုလီၢ်ခီၣ်ခိၣ်နီၤ တၢ်အိၣ်တၢ်ယၢၤဝဲန့ၣ်နီၤ ပာ်ဖှိၣ်န့ၣ်အိၣ်ဝဲဒၣ်အကဘီန့ၣ် 117 ကဘီနီၤ, တၢ် 117 ကဘီညါန့ၣ် အီၣ်တစိၤသးနာ်က့တလၢာ်ဘၣ်နီၤ, ပှၤတဲဝဲဒၣ်နီၤ, ညီနုၢ်န့ၣ် ပယီၤတဲဝဲဒၣ်နီၤ အီၣ်နွံစိၤနွံဃာ်နာ်က့သ့ၣ်တလၢာ်ဘၣ်နီၤ, အဝဲန့ၣ်မ့ၢ်ဝဲဒၣ် တၢ်ထူးတၢ်တီၤဒ်အံၤနီၤ, အဃိန့ၣ်မ့ၢ်ဝဲဒၣ် Mukesh အမံၤမ့ၢ်ဒၣ်နီၤ Mukesh နီၤ, Mukesh Ambani နီၤ, အပၢ်တဂၤန့ၣ်မ့ၢ်နီၤ, အမံၤမ့ၢ်ဒၣ် Mukesh Ambani ဒီး အဝဲသ့ၣ်န့ၣ်နီၤ အကျိၣ်အစ့ဒီးအထူးတီၤညါတဘၢဘၢညါလၢကျဲဒ်လဲၣ်နီၤ, လၢ 1966 ဖဲန့ၣ်န့ၣ်နီၤ Mukesh Ambani အပၢ်တဝဲနီၤ, အပၢ်တဝဲန့ၣ်နီၤ ဒုးအိၣ်ထီၣ်ဝဲဒၣ် company တဖျၢၣ်လၢအမံၤမ့ၢ်ဒၣ် Reliance Industry နီၤ, Reliance Industry တဝဲနီၤ. အဃိန့ၣ် ပကတဲပၣ်မးလၢပှၤသၢဂၤအံၤအဖုနီၤ, အဝဲန့ၣ် ဒုးအိၣ်ထီၣ်ဒၣ် company လၢအမ့ၢ်ဒၣ် Reliance Industry တဝဲ, ဒီးအ Scotty န့ၣ် စးထီၣ်ဝဲဒၣ်လၢ textile manufacturer နီၤ, မ့ၢ်ဝဲဒၣ်ဒ်သိး company လၢအတ့ဝဲဒၣ် textile စံးတၢ်န့ၣ် တၢ်ကံးညာ်သ့ၣ်မတၤသ့ၣ်မ့ၢ်ဧါနီၤ, တ့ဝဲဒၣ်တၢ်ကံးညာ်သ့ၣ်မတၤသ့ၣ်, ဘၣ်ဆၣ်ဒီးနီၤ အ company ဝဲန့ၣ် ဒိၣ်ထီၣ်ဒိၣ်ထီၣ်ဝဲဒၣ်နီၤ, အ business ဝဲန့ၣ်န့ၣ်နီၤ ခဲအံၤန့ၣ် အိၣ်ဝဲဒၣ်ဒီး telecoms နီၤ, စံးတၢ်န့ၣ် phone line company တၢ်လၢ phone line company န့ၣ်နီၤ they make a lot of money နီၤ. အဃိသတးန့ၣ်နီၤ အဝဲ အ company န့ၣ် အိၣ်ဝဲဒၣ် telecoms company အိၣ်ဝဲဒၣ် energy company နီၤ, ဒ်သိးအဆါဝဲဒၣ်ရ့ၣ်နီၣ်သိဧါ, မ့ၣ်အူထုးထီၣ်ဝဲဒၣ် မ့ၣ်အူ ဒ်သိး electricity ဧါနီၤ, မ့ၢ်ဝံၤန့ၣ် retail နီၤ, ဆဲးအိၣ်ဖီၣ်သ့ၣ်တဖၣ်နီၤ. အဃိန့ၣ် အဝဲသ့ၣ်ကဲဒိၣ်ဝဲဒၣ်သပှၢ်လီၤနီၤ. ဒီး Ambani အဖိန့ၣ် အိၣ်ဝဲဒၣ်သၢဂၤနီၤ, ဒီးအမါန့ၣ် အမံၤမ့ၢ်ဒၣ် Nita နီၤ, အဝဲအမါန့ၣ် အမံၤမ့ၢ်ဝဲဒၣ် Nita ဒီးအဖိ အဒိၣ်ကတၢၢ်တဂၤန့ၣ် မ့ၢ်ဝဲဒၣ် ယဆိကမိၣ်အဖိန့ၣ် ကဘၣ်တဃံၣ်တတွဲဧါနီၤ. Akash န့ၣ် အိၣ်ဝဲဒၣ် 32 နံၣ်, ဒီး Isha န့ၣ် အိၣ်ဝဲဒၣ် 32 နံၣ်မ့ၢ်နီၤ. အဃိသတးန့ၣ် အပိာ်မုၣ်တဂၤဒီးအပိာ်ခွါတဂၤန့ၣ် အတဃံၣ်မ့ၢ်နီၤ. ဒီးမ့မ့ၢ်လၢအပိာ်ခွါလၢအမၤဒီး necktie တဂၤန့ၣ်န့ၣ် အိၣ်ဝဲဒၣ် sorry 28 နံၣ်မ့ၢ်နီၤ. အဃိန့ၣ် အကဲဝဲဒၣ်ပှၤသဒါမ့ၢ်နီၤ လၢအအိၣ်ဒီးအခါဆူခါပီၤတဂၤန့ၣ် အဝဲအိၣ်ဝဲဒၣ် 28 နံၣ်မ့ၢ်နီၤ. မ့မ့ၢ်အဝဲခံဂၤန့ၣ် အိၣ်ဝဲဒၣ် အဝဲန့ၣ် 32 နံၣ်မ့ၢ်နီၤ. အဃိန့ၣ် အကွဲးဝဲဒၣ်အသးနံၣ် 32 ခံဂၤလၢာ်အဃိန့ၣ် တၢ်ဆိကမိၣ်န့ၣ် ကဘၣ်မ့ၢ်ဒၣ်ပှၤတဃံၣ်လီၤမ့ၢ်နီၤ. ဒီးအဝဲန့ၣ်နီၤ အပူၤကွံာ်တနွံနီၤ last weekend နီၤ နွံကတၢၢ်မဟါကဝဲအံၤနီၤ Saturday Sunday မ့ၢ်နီၤ အဝဲသ့ၣ်မၤဝဲဒၣ် Anant pre-wedding နီၤ. အဝဲန့ၣ် အဖိပိာ်ခွါလၢအမ့ၢ်ဝဲဒၣ် Anant နီၤ အဝဲန့ၣ် တဂၤအံၤန့ၣ် pre-wedding နီၤ. Pre-wedding န့ၣ် တမ့ၢ်တၢ်ဖျီဒံးဘၣ်. တၢ်လၢကီၢ်လၤသူန့ၣ်ယၤ ဒီပုၢ်ဝဲၢ်တဲသုနီၤ အဝဲသ့ၣ်မ့ၢ်ဖျီတၢ်န့ၣ်ယၤနီၤ သူညါစ့န့ၣ်ယၤနီၤ လၢအဝဲန့ၣ် ပီပီလီၢ်လီၢ်လီၤနီၤ. ဒီးအဝဲသ့ၣ်ဖျီတၢ်န့ၣ် တမ့ၢ်ဝဲဒၣ်လၢ okay တၢ်ဖျီ တချုးတၢ်ဖျီတဟါဒီး ခဲမုၢ်ဆ့ၣ်တၢ်ဖျီကန့ၣ်ဘၣ်နီၤ. အဝဲန့ၣ် function န့ၣ် အိၣ်ဝဲဒၣ်တဘျုးခါနီၤ အိၣ်ဝဲဒၣ်တဘျုးပတီၢ်မ့ၢ်နီၤ. ဘျီဒ်န့ၣ်နီၤ အဝဲမၤဝဲဒၣ် pre-wedding နီၤ အကဖျီသးနီၢ်ကီၢ်ခဲကနံၣ်လၢ လါ June အပူၤဘၣ်ယၤ June July လါ June ဘၣ်ယၤနီၤ အပူၤနီၤ. ခဲခဲအံၤန့ၣ် ကဲဝဲဒၣ် pre-wedding လီၤနီၤ. ဒီးနကွၢ်ဝဲဒၣ် pre-wedding န့ၣ်နီၤ လီၤဘီလီၤမုၢ်ညါနီၤ လၢအံၤနီၤ အဝဲသ့ၣ်ဖဲးဝဲဒၣ် Rihanna နီၤ လၢအမ့ၢ်ဝဲဒၣ် အမဲရကၤ ပှၤသးဝံၣ်တၢ်မံၤဟူသၣ်ဖျါနီၤ. အါတက့ၢ်န့ၣ် ပသ့ၣ်ညါ Rihanna လီၤမ့ၢ်ဧါနီၤ. အဝဲသ့ၣ်ဖဲးဝဲဒၣ် Rihanna န့ၣ် ဘၣ်ဟ့ၣ်ဝဲဒၣ်ဆံးအါလဲၣ်နသ့ၣ်ညါနီၤ 6 million နီၤ ဟ့ၣ်ဝဲဒၣ်စ့ဃုကကွဲၢ်ညါနီၤ လဲၤ perform တဘျီလီၤနီၤ 9 နၣ်ရံၣ်တီၢ်ပူၤ perform ဝဲန့ၣ် တဘျီလီၤန့ၣ် စံးတၢ်န့ၣ် 9 နၣ်ရံၣ်မ့ၢ်နီၤ လဲၤ perform ဝဲဒၣ်လၢ pre-wedding ဝဲအံၤန့ၣ် န့ၢ်ဝဲဒၣ်စ့န့ၣ် 6 million ညါနီၤ ဃုကကွဲၢ်ညါနီၤ. အဃိန့ၣ် ထဲလီၤလၢအကွဲမုာ်ပှၤတဂၤန့ၣ် မ့ၢ်လၢဃုကကွဲၢ်နီၤ ပှၤကဲဒိၣ်သ့ၣ်တဖၣ်အံၤလၢအကွဲမုာ်ဝဲ okay နီၤ. အံၤန့ၣ် Mark Zuckerberg လၢအမ့ၢ်ဝဲဒၣ် Facebook အကစၢ်နီၤ. အဃိန့ၣ် တနံၤညါအံၤန့ၣ် ပ Facebook တဝဲလီၤမၢ်နီၤ ဘၣ်မနုၤအဃိလဲၣ် ယတဲလိာ်ကွဲတၢ်မ့ၢ် ယတဲ Facebook လီၤမၢ်ဝဲသ့ဒၣ် Mark Zuckerberg တၢ်ဖံးတၢ်မၤအါ လဲၤဟးလိာ်ကွဲလၢကီၢ်လၤသူကီၢ်နီၤ. အဃိန့ၣ် ပကတဲတၢ်လဲၣ် သးမံညီတအိၣ်ဘၣ်ဒ်ယုၢ်ဂၢၤထၢၣ်လီၤနီၤ. စံးတၢ်န့ၣ် အကစၢ်တအိၣ်ဘၣ်ဒ်ပှၤမၤတၢ်ဖိမၤတၢ်ဒ်ကမၣ်လီၤနီၤ. တၢ်ခါန့ၣ် ပတဲလိာ်ကွဲလီၤမ့ၢ်နီၤ. အဃိန့ၣ် Mark Zuckerberg တဝဲန့ၣ်နီၤ အဝဲလဲၤဝဲဒၣ်လၢ ကီၢ်လၤသူကီၢ် လဲၤဝဲဒၣ်လၢ သထ့ဖးဒိၣ်တဂၤအံၤနီၤ အဖိခွါ pre-wedding နီၤ တမ့ၢ်တသီဘၣ်နီၤ သၢသီညါနီၤ. နဆိကမိၣ်စၢ်ဝဲနီၤ ပှၤသ့ၣ်တဖၣ်အံၤန့ၣ် လဲၤလၢကီၢ်လၤသူကီၢ်န့ၣ် တမ့ၢ်လဲၤဒိးကဘီယူၤလၢ ပဒိးကဘီယူၤလၢပပှ့ၤအဝဲန့ၣ် round trip နီၤ ticket သၢမၢလွံၢ်မၢကၢ်န့ၣ်ဘၣ်နီၤ. လဲၤလၢကဘီယူၤ first class နီၤ private နီၤ ကဘီယူၤလၢ အဝဲသ့ၣ်အကစၢ်ကဘီယူၤဒဝဲ လဲၤယူၤဒၣ်ကၢ်န့ၣ်လၢ ပတဲတၢ်လဲၣ်နီၤ private ကဘီယူၤလၢအပတီၢ်ထီကၢ်န့ၣ်မ့ၢ်နီၤ. ကဲပှၤအဂၤလၢအလဲၤထီၣ်န့ၣ်အိၣ်ဒံးနီၤ. လၢအံၤန့ၣ် မတၤလဲၣ် Ivanka Trump နီၤ. လၢအံၤန့ၣ် Donald Trump အဖိမုၣ်ဒၣ်လဲာ်န့ၣ် လဲၤထီၣ်ဝဲဒၣ်နီၤ. နကွၢ်စၢ်ကွၢ်နီၤ အဝဲသ့ၣ် ကူကၤထီၣ်ပသံနီၤ အဝဲန့ၣ် တၢ်မျၢ်ပလဲသ့ၣ်နီၤ အဝဲသ့ၣ် ယထံၣ်ဝဲဒၣ်လၢတၢ်ဖျီတဘျီညါအံၤနီၤ အဝဲသ့ၣ် တသူဝဲဒၣ်ဒ်သိးထူသ့ၣ် မ့တမ့ၢ်ဘၣ်ဒီး အဝဲန့ၣ်တၢ်မျၢ်သ့ၣ်ဘၣ် သူဝဲဒၣ်အဝဲန့ၣ် လၢာ်လါတခါန့ၣ် ပကိးဝဲဒၣ်လၢ emerald မ့ၢ်နီၤ. Emerald န့ၣ် ပှၤကညီကိးအကလဲၣ် တသ့ၣ်ညါဘၣ်နီၤ. Emerald န့ၣ် အလုၢ်ဒိၣ်ပှ့ၤဒိၣ်ဒိၣ်မးနီၤ. နကွၢ်စၢ်ကွၢ်နီၤ ကီၢ်ခိၣ် Donald Trump အဖိမုၣ်ဒၣ်လဲာ်န့ၣ် လဲၤထီၣ်ဝဲဒၣ်လၢတၢ်ဖျီနီၤ pre-wedding တဘျီညါအံၤနီၤ ဒီးအဝၤဒီးဆိကမိၣ်အဖိမုၣ်နီၤ လီၤအဲၣ်ညါနီၤ အဝဲသ့ၣ်ကူကၤလီၤတၢ်နီၤ ယကွၢ်ဂ့ၤပသ့ၣ်အီၤနီၤ. ကဲနီၤ အဝဲအံၤန့ၣ် ကဲတလါမုၢ်ပိာ်မုၣ်နီၤ ပှၤလၢကကဲထီၣ်တလါမုၢ်ပိာ်မုၣ် ဒီးတလါမုၢ်ပိာ်ခွါမ့ၢ်ဧါနီၤ. ဒီးအခၢၣ်သးန့ၣ် Mark Zuckerberg နီၤ. အဃိသတးန့ၣ် Mark Zuckerberg နီၤ နဟးကြီကကန့ၣ်အဃိန့ၣ် Facebook တမၤတၢ်ဘၣ်နီၤ. လၢအံၤန့ၣ် တၢ်ကိၢ်တၢ်ဂီၤထီၣ်ပှၤကညီလဲၣ်လုၢ်နီၤ Rihanna နီၤ. ဘျီန့ၣ်တကးဒံးဘၣ်နီၤ Bollywood နီၤ စံးတၢ်န့ၣ် ကိးလၢသုမင်းသမီးမင်းသားလၢအမံၤဒိၣ်သၣ်ဒိၣ်လၢအကဲဒိၣ်သ့ၣ်နီၤ. အံၤန့ၣ် Katrina ဒီးအဝၤနီၤ အံၤလၢအံၤန့ၣ်နီၤ အမံၤဒိၣ်သၣ်ဒိၣ်လဲၣ်လဲၣ်လီၤနီၤ ပှၤတဆံးနီၤ. အဝဲအံၤန့ၣ်မ့ၢ်ဝဲဒၣ် တလါမုၢ်ပိာ်ခွါဒီး ပှၤလၢကကဲထီၣ်ဒၣ်တလါမုၢ်ပိာ်မုၣ်မ့ၢ်ဧါ. What's going on? Okay နီၤ, ဘျီဒ်န့ၣ် ဖဲအံၤန့ၣ် နကထံၣ်ဘၣ်ဝဲဒၣ် Bill Gates နီၤ, Bill Gates လဲၤထီၣ်ဝဲဒ်နီၤ, Bill Gates စ့ၢ်ကီးမ့ၢ်ပှၤကဲဒိၣ်ကတၢၢ်လီၤခိၣ်ချၢနီၤ, အဝဲန့ၣ် Microsoft company ဖးဒိၣ်ကစၢ်နီၤ, အဃိန့ၣ် Bill Gates ဒီးအမါစ့ၢ်ကီးန့ၣ် လဲၤထီၣ်ဝဲဒၣ်နီၤ, အဝဲန့ၣ် pre-wedding ဝဲအံၤနီၤ, နကွၢ်စၢ်ဝဲနီၤ, အဝဲန့ၣ် India မင်းသားလၢအမံၤဒိၣ်ကတၢၢ်နီၤ, လၢအံၤစ့ၢ်ကီးနီၤ, Shah Rukh Khan မ့ၢ်ဧါနီၤ, Shah Rukh Khan စ့ၢ်ကီးဟဲထီၣ်ဝဲဒၣ်နီၤ, လၢအံၤနီၤ မင်းသမီးဖးဒိၣ်စ့ၢ်ကီးနီၤ, အဝဲအမံၤဒ်လဲၣ် ယဘူးသးပ့ၤနီၤ ယဖိခွါတဂၤကိးပသူလဲၣ်န့ၣ်နီၤ ဘျီဒ်န့ၣ် အဝဲန့ၣ်နီၤ မင်းသားလၢအမံၤဟူသၣ်ဖျါသ့ၣ်နီၤ နကထံၣ်ဘၣ်ဝဲဒၣ် မင်းသမီးလၢအမံၤဟူသၣ်ဖျါနီၤ, ကဲဟဲထီၣ်စ့ၢ်ကီးဝဲဒၣ်လၢအံၤနီၤ, အဝဲန့ၣ်ဒီးဟံၣ်ဖိဃီဖိသ့ၣ်နီၤ, ကဲနီၤ နကထံၣ်ဘၣ်ဝဲဒၣ် အဝဲန့ၣ် Mark Zuckerberg ဒီးအမါနီၤ, အဝဲန့ၣ် Mark Zuckerberg ဒီးအမါတဝဲန့ၣ် အကူကၤတၢ်န့ၣ် ပှၤနံၤဘၣ်အီၤမ့ၢ်နီၤ, စံးတၢ်န့ၣ် ပှၤနံၤဘၣ်စံးတၢ်န့ၣ် တမ့ၢ်လၢအကူကၤန့ၣ်တဂ့ၤဘၣ်, အဂ့ၤဒုဂ့ၤမ့ၢ်နီၤ, နာ်က့ နမ့ၢ်ကွၢ်ဝဲဒၣ်လၢပှၤကဲဒိၣ်လီၤလဲအပတီၢ်န့ၣ်နီၤ, ပကတဲတၢ်လဲၣ် အ fashion န့ၣ် တဘၣ်လီၢ်ဘၣ်စးဘၣ်နီၤ, အဃိသတးန့ၣ် ပှၤတနီၤနီၤတဲလိာ်ကွဲဒၣ်လၢ အီ ပှၤတဲဆါဝဲဒၣ် Mark Zuckerberg ဒီးအမါအါတလၢအဃိသတးန့ၣ်နီၤ, အဝဲန့ၣ်အသးထီၣ်ဒၣ်အဃိ အပဲာ်ဝဲဒၣ် Facebook မ့ၢ်နီၤ, တၢ်ခါန့ၣ် ပှၤတဲလိာ်ကွဲလီၤနီၤ, အဃိသတးန့ၣ်နီၤ နကထံၣ်ဘၣ်ဝဲဒၣ်နီၤ ပှၤလၢအမံၤဒိၣ်သၣ်ဖျါသ့ၣ်တဖၣ်န့ၣ် လဲၤထီၣ်ဝဲဒၣ် pre-wedding ဝဲအံၤဒီဒူၣ်နီၤ, ဒီးတမ့ၢ်ထဲလၢကလၤဝါကီၢ်ဘၣ်နီၤ, လၢမုၢ်ထီၣ်တၢ်ခၢၣ်သးနီၤ စီၤပၤဖိခွါသ့ၣ်မတၤသ့ၣ်ဒၣ်လဲာ်န့ၣ် ဟဲထီၣ်စ့ၢ်ကီးဝဲဒၣ်လၢအဝဲသ့ၣ် pre-wedding မ့ၢ်နီၤ, အဃိသတးန့ၣ် အဂၤတမံၤန့ၣ်နီၤ ဒီပုၢ်ဝဲၢ်တၢ်လၢယအဲၣ်ဒိး share နီၤ, ပှၤသ့ၣ်တဖၣ်အံၤန့ၣ်နီၤ ကဲဒိၣ်ဝဲဒၣ်ဒိၣ်မး ဘၣ်ဆၣ်ဒီးနီၤ ပှၤတနီၤနီၤန့ၣ်နီၤ ကတိၤဆါဝဲဒၣ်နီၤ, ကတိၤဆါဝဲဒၣ်အဝဲန့ၣ် ပကတဲတၢ်လဲၣ် ပှၤလၢကကဲထီၣ်တလါမုၢ်ပိာ်ခွါနီၤ စံးတၢ်န့ၣ် တထ့ဖိခွါဝဲမ့ၢ်နီၤ, တဲဒၣ်လၢအတၢ်ကဲဒိၣ်နာ်က့ အလၣ်အၢ တဲဒၣ်ကျိၣ်စ့န့ၣ် တမ့ၢ်လၢ အပှ့ၤတၢ်န့ၣ်ခဲလၢာ်ခဲဆ့ဘၣ် ဒ်ဒ်ဘၣ်သ့ၣ်မ့ၢ်နီၤ, ဒီးပကတဲဘၣ်ဃးတၢ်ဂ့ၢ်ဝဲန့ၣ်စဲးဖိနီၤ, ခဲအံၤန့ၣ် ပကကွၢ်စၢ်ဝဲနီၤ celebrity လၢအဟဲထီၣ်ဝဲဒၣ်သ့ၣ်တဖၣ်နီၤ, အဝဲန့ၣ် အဝဲသ့ၣ်မၤဝဲဒၣ် pre-wedding လၢ Jamnagar နီၤ, ဝ့ၢ်ဖိလၢအမံၤမ့ၢ်ဒၣ် Jamnagar အိၣ်လၢကီၢ်လၤသူကီၢ်ဝဲဒၣ်ဖဲန့ၣ်နီၤ, Mark Zuckerberg, Bill Gates နီၤ, ဘျီဒ်န့ၣ် Lamborghini နီၤ, အဝဲန့ၣ်ကါ Lamborghini န့ၣ် အပှ့ၤဒိၣ်မးန့ၣ် ကါ Lamborghini အကစၢ်ဒၣ်လဲာ်န့ၣ်နီၤ လဲၤဝဲဒၣ်လၢ wedding ဝဲအံၤစ့ၢ်ကီးနီၤ, လၢအဝဲန့ၣ် pre-wedding စ့ၢ်ကီးနီၤ, Bollywood stars လၢအမ့ၢ်ဒၣ် Salman Khan နီၤ, Ram Charan နီၤ, Shah Rukh Khan သ့ၣ် Aamir Khan သ့ၣ်နီၤ, ဒီး တဲဝဲဒၣ်မ့ၢ်နီၤ, အဝဲန့ၣ် ပကတဲဒ်လဲၣ်နီၤ, တၢ်သ့တၢ်ဖျီတဘျီညါအံၤန့ၣ်နီၤ, အဝဲသ့ၣ်န့ၣ်နီၤ သူဝဲဒၣ်စ့န့ၣ်နီၤ, 152 ကကွဲၢ်ညါနီၤ, 152 ကကွဲၢ်ညါနီၤ, ထဲလီၤလၢ pre-wedding လီၤနီၤ, တၢ်ဖျီတမ့ၢ်ဒံးဘၣ်နီၤ, က့ၤဒ်ဒၣ်လၢ pre-wedding ကန့ၣ်နီၤ, ပကတဲပှၤမၤကလဲၣ် ပှၤအီၣ်ဆီဆၢကတီၢ်ဒ်လီၤမ့ၢ်နီၤ, မ့ၢ်ဘၣ်တဲလၢပဝဲပှၤကညီတၢ်နၢ်ပၢၢ်န့ၣ်နီၤ, စ့န့ၣ်နီၤ သူဝဲဒၣ်ဆံးအါလဲၣ်, အကကွဲၢ်န့ၣ် 152 ကကွဲၢ်ညါနီၤ, အဝဲန့ၣ်တၢ်ဖျီတဘၣ်ဒံးဘၣ်နီၤ, အဃိသတးန့ၣ် အိၣ်ခိးကွၢ်ကဒီးခဲကလၢလါ June လါ July ပူၤန့ၣ်နီၤ, အတၢ်ဖျီဂ့ၤကဒီးဒ်န့ၣ်နီၤ ကလီၤဘီလီၤမုၢ်လီၤမ့ၢ်နီၤ, အဃိသတးန့ၣ်နီၤ ပာ်ဖျါထီၣ်ဝဲဒၣ်ဒ်အံၤနီၤ, ဒီး ပမ့ၢ်ကွၢ်ဝဲဒၣ်မ့ၢ်နီၤ အဝဲန့ၣ် ပှၤကဲဒိၣ်ကဲပှၢ်သ့ၣ်တဖၣ်အံၤနီၤ အတၢ်တ့တၢ်ဖျီသ့ၣ်န့ၣ်နီၤ လီၤဘီလီၤမုၢ်မ့ၢ်နီၤ. အဃိန့ၣ် နမ့ၢ်ကွၢ်ဝဲဒၣ်လၢ social media အဝဲန့ၣ်နီၤ ပှၤကတိၤဆါဝဲဒၣ်နီၤ ပှၤလၢအကကဲထီၣ်တလးမူးပိာ်ခွါနီၤ စံးတၢ်န့ၣ် သထ့ဖးဒိၣ်ဖိခွါဝဲနီၤ ပှၤကတိၤဆါဝဲဒၣ်ဒီဒူၣ်လီၤနီၤ. ဘၣ်ဆၣ်ဒီးနီၤ ယကတဲပျးသုနီၤ ဒီပုၢ်ဝဲၢ်နီၤ တၢ်လၢပဖီၣ်အဃိ ပမ့ၢ်သးက့ၣ်ဝဲဒၣ်ပှၤကဲဒိၣ်န့ၣ် မ့ၢ်စ့ၢ်ကီးဝဲဒၣ်တၢ်ပာ်သးလၢအတဂ့ၤတခါစ့ၢ်ကီးလီၤမ့ၢ်နီၤ. အဃိန့ၣ် တၢ်လၢပှၤကဲဒိၣ်န့ၣ် မ့ၢ်အလၢပှၤကဲဒိၣ်လၢအကဲဒိၣ်လၢအတတီတလိၤအိၣ်အသိး ပှၤကဲဒိၣ်လၢအကျဲးစၢးတၢ်ဒီးကဲဒိၣ်ထီၣ်ကန့ၣ်အိၣ်စ့ၢ်ကီးလီၤမ့ၢ်နီၤ. ဘၣ်မနုၤဃိလဲၣ် ယကွၢ်ဝဲဒၣ်အဝဲသ့ၣ် video န့ၣ် ယထံၣ်ဝဲဒၣ်လၢ အဝဲသ့ၣ်န့ၣ် တၢ်ဆီၣ်လီၤသူၣ်ဆီၣ်လီၤသးအိၣ်လီၤမ့ၢ်နီၤ. တမ့ၢ်ဝဲဒၣ်ပှၤကဲဒိၣ်လၢအပာ်ထီၣ်ထီသးဘၣ်နီၤ. လၢအ pre wedding နံၤဝဲအံၤနီၤ တမ့ၢ်လၢ pre wedding အနံၤဒၣ်လဲာ်န့ၣ် အဝဲသ့ၣ်မၤဘူၣ်တၢ်ထီဘိလီၤနီၤ. Pre wedding အနံၤဝဲအံၤန့ၣ်နီၤ အဝဲသ့ၣ်မၤဘူၣ်လီၤဝဲဒၣ်အဝဲန့ၣ် ဒုးအီၣ်ဝဲဒၣ်ပှၤဂၤ 5000 ဘျဲၣ်တၢ်အီၣ်တၢ်အီနီၤ. ဒုးအီၣ်ဝဲဒၣ်ဒီး video အိၣ်နီၤ နကကွၢ်ဝဲဒၣ်လၢဖဲအံၤနီၤ. ယကပဲာ်ဃာ်ဝဲဒၣ်အကလုၢ်နီၤ ခီဖျိလၢတၢ်သးဝံၣ်သ့ၣ်တဖၣ်န့ၣ် copyright တအိၣ်ဘၣ်အဃိသတးန့ၣ်နီၤ ယမ့ၢ်ဖၢနုာ်ဒီးပှၤပဲာ်ဝဲဒၣ်သ့မ့ၢ်နီၤ. အံၤအဃိသတးန့ၣ် နထံၣ်ဒၣ်တလးမူးပိာ်မုၣ်နီၤ ပှၤလၢကကဲတလးမူးပိာ်မုၣ်ဒီးပိာ်ခွါတဂၤနီၤ ကစၢ်နီၤ အံၤဒုးအီၣ်ဒုးအီဝဲဒၣ်ပှၤတၢ်နီၤ တမ့ၢ်ဒုးအီၣ်ဒုးအီနါစိၤဝဲဒၣ်ဘၣ်နီၤ. နကွၢ်စၢ်ဒါလီၤန့ၢ်စပွဲမူနီၣ်ဒုးမၤလီၤန့ၢ်ဝဲဒၣ် ဂ့ၤဂ့ၤဝါဝါဒီးအကစၢ်တဝဲန့ၣ်နီၤ လဲၤဟ့ၣ်လီၤဒုးအီၣ်ဝဲဒၣ်မ့ၢ်နီၤ. တမ့ၢ်လၢစ့အိၣ်ဒီးမၢလီၤပှၤကန့ၣ်ဘၣ်မ့ၢ်နီၤ. ဒီးဖဲဖဲအံၤန့ၣ်နီၤ နကထံၣ်ဘၣ်ဝဲဒၣ်လၢ အဝဲန့ၣ်မ့ၢ်နီၤ အနီၢ်ကစၢ် टेस्टी रहेगा, कैसा रहेगा? एकदम टेस्टी रहेगा, आप थोड़ा खा लीजिए। यहाँ हम लोग 50 किलो खिचड़ी बन रही है, वहाँ အဝဲအနီၢ်ကစၢ်တဝဲန့ၣ်နီၤ တဲဒၣ်လၢအဖိသၣ်ခါန့ၣ် အဝဲလံၤလံၤန့ၣ် အတၢ်အိၣ်ဆူၣ်ချ့တဂ့ၤဘၣ်နီၤ. အတၢ်အိၣ်ဆူၣ်ချ့တဂ့ၤဘၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်ဒီဒူၣ် နဃိသတးန့ၣ် နကွၢ်စၢ်အိၣ် 28 နံၣ်ဒ်လီၤ ခိၣ်သၣ်ဃ့ဆူၣ်သ့ၣ်မတၤသ့ၣ်လီၤထဲးဘျီဒ်န့ၣ် အဘီၣ်နီၤ ဒ်သိးအ weight သ့ၣ်တဘၣ်လီၢ်ဘၣ်စးဘၣ်နီၤ. နကွၢ်စၢ်ဝဲလၢအမိၢ်ပှၢ်မ့ၢ်နီၤ လီၤဂာ်လၢအဝဲန့ၣ် အဘီၣ်လၢ ပတဲတၢ်လဲၣ် ဖျါတဘၣ်လီၢ်ဘၣ်စးဘၣ်မ့ၢ်ဧါနီၤ. နမ့ၢ်ဘၣ်တဲဒ်အ့နီၤ နမ့ၢ်တသ့ၣ်ညါဘၣ်ဒီး နကတဲအ့ သထ့ဖိခွါအကျိၤအစ့အိၣ်အဃိန့ၣ် ဟံးန့ၢ်ပှၤပိာ်မုၣ်လၢအဒိၣ်တၢ်ဂ့ၤကန့ၣ်မ့ၢ်ဧါနီၤ. ဘၣ်ဆၣ်ဒီးနီၤ တမ့ၢ်ကန့ၣ်ဘၣ်နီၤ. အဝဲန့ၣ်ယၤလၢအဖိသၣ်လံၤအတၢ်အိၣ်ဆူၣ်ချ့တဂ့ၤဘၣ်နီၤ ဘျီဒ်န့ၣ် ဆိးက့ဆူၣ်ဆူၣ်လီၤ. ဘၣ်ဆၣ်ဒီးတဲဝဲဒၣ်မ့ၢ်နီၤ တဲဝဲဒၣ် သးမိၢ်အဃိလီၤမ့ၢ်နီၤ တဲလၢခီဖျိလၢသးမိၢ်တဝဲန့ၣ်နီၤ တၢ်အိၣ်ဆူၣ်ချ့မ့ၢ်တဂ့ၤနာ်က့သ့ၣ်နီၤနီၤ အဝဲကျဲးစၢးဒၣ်ဒ်သိးအဝဲအသူၣ် 10 သး 10 တဂ့ၤအဂီၢ်မ့ၢ်နီၤ. အမိၢ်တဝဲန့ၣ် ထီဘိန့ၣ်မ့ၢ်ပှၤလၢအကဲထီၣ်တၢ်ဂံၢ်တၢ်ဘါလၢအဝဲအဂီၢ်နီၤ. တကးဒံးဘၣ်တနံၤန့ၣ် အဝဲအမိၢ်လဲၤတၢ်နီၤ ဒီးအဝဲသ့ၣ်လဲၤတၢ်န့ၣ်နီၤ လၢကျဲန့ၣ်ထံၣ်ဝဲဒၣ်ကဆီဖိတဒုန့ၣ်နီၤ အဝဲန့ၣ် အခီၣ်ဒံးဘၣ်ဒိန့ၣ်ဧါ အဝဲသ့ၣ်က့ၤကၠီၤဝဲဒၣ် က့ၤကူစါယါဘျါဝဲဒၣ် လၢခံန့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ် ဆၣ်ဖိကီၢ်ဖိအဝဲန့ၣ် ပကတဲတၢ်လဲၣ် အတၢ်ဆါဟံၣ်ကန့ၣ်မ့ၢ်နီၤ. ကိးနံၤဒဲးန့ၣ် အဝဲဖီဒုးအီၣ်ဝဲဒၣ် အကစၢ်နီၤ ဖီဒုးအီၣ်ဝဲဒၣ် ကဆီဖိသ့ၣ်တဖၣ်အံၤအဆၣ်မ့ၢ်နီၤ မၤဝဲဒၣ်လၢတၢ်အီၣ်တၢ်အီလၢအဘဲ 50 किलो खिचड़ी बन रही है, तो ये हाथी का खिचड़ी बनता है रोज। रोटी खाता है एक हाथी। တၢ်အီၣ်သ့ၣ်တဖၣ်န့ၣ်နီၤ အဝဲန့ၣ် ဒုးအီၣ်ဝဲဒၣ်ကဆီနီၤ chapati ဧါနီၤ အဝဲန့ၣ် chapati အဝဲန့ၣ် ကဆီတဒုန့ၣ် အီၣ်ဝဲဒၣ် chapati ယဲၢ် एक हाथी पाँच, सुबह पाँच, शाम को पाँच। बस, दिखाइए दूल्हे राजा साहब। नहीं, नहीं, मैं तो डाइट पर। डाइट? हाथी के लड्डू और उस लड्डू में क्या फर्क है? वो सेम लड्डू है। One day they'll get this, one day they'll get this, and one day they'll get this. This is a ragi laddu. So, laddu was originally fed to all elephants by the Mahawats. ဒ်သိးကဆီလၢအသးပှၢ်သ့ၣ်နီၤ အဝဲသ့ၣ်ကွၢ်ထွဲဝဲဒၣ်ဒီး ဒုးအီၣ်ဝဲဒၣ်တၢ်နီၤ အကဆီတဒုန့ၣ် အဝဲန့ၣ် Mawero ဧါနီၤ တဲဒၣ်အသးနံၣ်ဝဲဒၣ် 83 နံၣ်လံနီၤ. So we have our old Mahawats. Our oldest Mahawat is 83 years old. Okay. So they gave the recipe. Professor Petra added the minerals and ingredients which needed. So this is keep our elephants healthy. तो ये हाथी के लड्डू और उस लड्डू में क्या फर्क है? वो सेम लड्डू। सेम लड्डू है। ह्यूमन कंजम्पशन के लिए सेफ है। चखिए एक। पक्का? 100% चखिए। Safe, Doctor Petra? Yeah, 100%. Totally safe. For the elephants, we give different, different. So one day they'll get ragi, one day they'll get this, one day they'll get this, and one day they'll get this. So which one should I try? You can try which one ever you want. आप भी खाइए, दूल्हे राजा साहब। नहीं, नहीं, मैं तो डाइट पर। डाइट? क्या बोल रहे हो? डाइट चल रहा है। न्यूट्रिशनिस्ट ने रोका हुआ है खाने से आपको? जी। जो हम बना रहे हैं, ये उनका जो हाथी एकदम, जैसे हमारी जो 80 साल की हाथी है, वो चबा नहीं सकती, तो उनके लिए जूस बन रहा है। Can I try the elephant watermelon juice? Of course, everything is checked. खिचड़ी बन रही है। လီၤဂာ်လၢကဆီတၢ်အီၣ်န့ၣ် ကဆှီဒိၣ်ဒံးပှၤကညီတၢ်အီၣ်ဒံးမ့ၢ်ဧါ. နထံၣ်ကလီၤသူသ့တၢ်အီၣ်လၢကျဲကပၤန့ၣ် အအီၣ်တဘူၣ်ဘၣ်မ့ၢ်ဧါ. ကဆီဒိၣ်ဒိၣ်ဒံးပှၤသ့အီၣ်တၢ်အီၣ်န့ၣ် ကဆှီဒိၣ်ဒံးလၢပှၤသ့ဒုးအီၣ်ဝဲန့ၣ် ကလီၤသူတၢ်အီၣ်လၢကျဲကပၤနီၤ. အဃိသတးန့ၣ် ဒုးအီၣ်န့ၢ်ဝဲဒၣ်ကဆီသ့ၣ်လၢ juice tea နီၤ, အဝဲန့ၣ် watermelon မ့ၢ်ဧါ, ဒ်မုၢ်သးနီၤ, အထံသ့ၣ်နီၤ, တၢ်အီၣ်သ့ၣ်န့ၣ် ဒုးအီၣ်ဝဲဒၣ်တနံၤတမျိုးတနံၤတမျိုးမ့ၢ်နီၤ. အဃိသတးန့ၣ် အကစၢ်သ့ၣ်လဲၤဖီအီၣ်ဝဲဒၣ်လီၤနီၤ. ဘီန့ၣ်န့ၣ် ခဲကမၤန့ၣ် ကတဲပျးန့ၢ်သုအတလါမုၢ်ပိာ်မုၣ်အဂ့ၢ်နီၤ. အတလါမုၢ်ပိာ်မုၣ်နာ်က့ တမ့ၢ်ပှၤလၢအဖှီၣ်အီၤကန့ၣ်ဒီး န့ၢ်ပှၤကဲဒိၣ်ဘၣ်. တလါမုၢ်ပိာ်မုၣ်နာ်က့ အမိၢ်အပၢ်သ့ၣ်တဖၣ်န့ၣ် ကဲဒိၣ်လၢအ billion စ့ၢ်ကီးလီၤ. အဃိသတးန့ၣ် ပှၤခံဂၤအံၤန့ၣ်နီၤ အကဲဒိၣ်ခံဂၤလၢာ်လီၤမ့ၢ်နီၤ. အဃိသတးန့ၣ် နမ့ၢ်တဲလၢ အလးအၢဟံးန့ၢ်မါလၢအဒိၣ်တၢ်ဂ့ၤ ခီဖျိလၢအစ့အိၣ်အဃိန့ၣ် တဘၣ်ဘၣ် ခီဖျိလၢ ပှၤခံဂၤလၢာ်န့ၣ် ကဲဒိၣ်လီၤမ့ၢ်နီၤ. တၢ်ပိာ်မုၣ်ဂၤအံၤန့ၣ် တမ့ၢ်လၢအကဘၣ်ဟံးဝၤလၢကဲဒိၣ်မးန့ၣ် ကအိၣ်ဘၣ်တၢ်အိၣ်မူလၢအပတီၢ်ထီဘၣ်မ့ၢ်နီၤ. အကစၢ်အမိၢ်ပၢ်ဒၣ်ဝဲကဲဒိၣ်တုၤဒၣ်လဲာ်လၢ ကဘီယူၤအိၣ်တၢ်အိၣ်ခဲလၢာ် တၢ်လၢအဲၣ်ဒိးမၤဝဲသ့ၣ်န့ၣ် မၤဝဲဒၣ်န့ၢ်ခဲလၢာ်လီၤမ့ၢ်နီၤ. အဃိန့ၣ် ဒီးဆူညါတခါန့ၣ်နီၤ ကဲခဲအံၤန့ၣ် ကပျးန့ၢ်ဝဲဒၣ်သု video သ့ၣ်တဖၣ်တခါခါမ့ၢ်နီၤ. ပကွၢ်မုၢ်ကခံခါဝံၤလံ တခါအံၤန့ၣ် ကဲဝဲဒၣ်လၢအဝဲပာ်ဝဲဒၣ်နၣ်ရံၣ်ဖျၢၣ်န့ၣ် နၣ်ရံၣ်န့ၣ် အဝဲစံးဝဲဒၣ်တၢ်ဂ့ၤမ့ၢ်နီၤ. အကဲဒိၣ်ဒီးအစံးဝဲဒၣ်မ့ၢ်ဧါ, ပဝဲသ့ၣ်ပစ့မ့ၢ်အိၣ်သ့ၣ်ပမၤလီၤမ့ၢ်ဧါနီၤ. အဃိသတးန့ၣ် အနၣ်ရံၣ်န့ၣ် ဂ့ၤညါတုၤဒၣ်လဲာ်လၢ Mark Zuckerberg နီၤ, Facebook အကစၢ်သ့ၣ်တဖၣ်သံကွၢ် နနၣ်ရံၣ်ဂ့ၤညါနီၤလံ နထံၣ်ဧါနီၤ ခူသူၣ်ဝဲန့ၣ် တက့တက့နီၤ ကလဲၤ Sure, otherwise we're just gonna walk. I mean, introduce you to Susan. Susan is the CFO of Meta. Yeah. I know, I told him. ဘၣ်ဝဲနၣ်ရံၣ် So cool. Yeah. အစံးဝဲနၣ်ရံၣ် စံးဝဲနၣ်ရံၣ်. I never really wanted to get a watch, but after seeing that, I was like, you know, watches are cool. I might want that. Not that, Not want that one, but things like Mark Zuckerberg, come back to America. ယဆိကမိၣ်ဟဲက့ၤလံမ့ၢ်နီၤ. Okay, အဝဲန့ၣ်တခါ, နီၢ်တခါအံၤန့ၣ်, တခါအံၤန့ၣ် အဝဲသ့ၣ် party, party ဝဲဒၣ်. Big round of applause for everyone in the house, ladies and gentlemen! Make some noise! အံၤန့ၣ် ပှၤဒ်န့ၣ် ပှၤမံၤဟူသၣ်ဖျါ ပှၤကဲဒိၣ်လဲၣ်လဲၣ်လီၤ. အဝဲန့ၣ် Bollywood မံၤတၢ်လၢအမံၤဟူသၣ်ဖျါလီၤန့ၣ်. ကဲနီၤ, အသ့ၣ် party ဝဲဒၣ်နီၤ. Okay. ပှၤကဲဒိၣ်ကဲပှၢ်လဲၣ်လဲၣ်လီၤ. Okay, လၢအံၤတခါန့ၣ် ပကွၢ်ဝဲဒၣ်တၢ်ဂီၤသ့ၣ်မ့ၢ်နီၤ. ခဲအံၤန့ၣ် video တခါအံၤန့ၣ် သုကထံၣ်ဘၣ်ဒၣ်နီၤ, ပှၤကဲဒိၣ်သ့ၣ်တဖၣ်လၢအလဲၤထီၣ်ဝဲဒၣ်မးမ့ၢ်နီၤ. အံၤလၢအံၤ Mark Zuckerberg ဒီးအမါနီၤ. မ့ၢ်ဝံၤန့ၣ် Bill Gates ဒီးအမါနီၤ, ပှၤလၢ billionaire လဲၣ်လဲၣ်လီၤနီၤ. လၢအဝဲခံဂၤသ့ၣ်န့ၣ် တသ့ၣ်ညါဘၣ်နာ်က့ အဝဲန့ၣ်ပှၤကဲဒိၣ်သ့ၣ်တဖၣ်လီၤန့ၣ် ပှၤကဲဒိၣ်လၢ billionaire သ့ၣ်လဲၣ်လဲၣ်လီၤမ့ၢ်နီၤ. အံၤလၢန့ၣ် Bollywood မံၤတၢ်လၢအမံၤဒိၣ်, Bollywood မံၤတၢ်လၢအမံၤဟူသၣ်ဖျါနီၤ. အဝဲမံၤတၢ်လၢသးပ့ၤနီၣ် How many billion they reach နီၤ, အစ့န့ၣ်ယါ အ billion အိၣ်ဆံးအါလဲၣ်နီၤ, 117 ကဘီနီၤ, 170 billion နီၤ, အဃိသတးန့ၣ် အီၣ်တလၢာ်လၢၤဘၣ် တစူၤသးဝဲအံၤနီၤ, ကဲဒိၣ်ထဲန့ၣ်ညါမ့ၢ်နီၤ. အဃိန့ၣ်အံၤ ဝဲအံၤသ့ၣ်န့ၣ် ပှၤလၢကဲဒိၣ်ကဲပှၢ်မံၤဟူသၣ်ဖျါသ့ၣ်တဖၣ်နီၤ, လဲၤလၢအဝဲသ့ၣ်အ wedding မ့ၢ်နီၤ. ကဲနီၤ, ခဲခဲအံၤန့ၣ်နီၤ, ကပျးန့ၢ်ဝဲဒၣ်သုလၢအဝဲန့ၣ်, ကဲခဲအံၤန့ၣ် ကတဲပျးဆိသုနီၤ, တလါမုၢ်ပိာ်ခွါဒီးတလါမုၢ်ပိာ်မုၣ်န့ၣ် အဝဲသ့ၣ် အဲၣ်ဘၣ်လိာ်သးလၢအနီၢ်ဆံးခါလံ, အနီၢ်ဆံးခါန့ၣ် လၢ teenage ထဲန့ၣ်မ့ၢ်နီၤ, အဝဲသ့ၣ်ဘၣ်မနုၤဃိလဲၣ် ဟဲလီၤစၢၤလၢပှၤတူၢ်ဒိၣ်ကီၢ်ဒိၣ်ကဲဒိၣ်ကဲပှၢ်ဟံၣ်ဖိဃီဖိန့ၣ် ထံၣ်ဘူးသ့ၣ်ညါလိာ်သးကန့ၣ်ဒီး အဲၣ်ဘၣ်လိာ်သးလၢအလိၣ်ဘိထီၣ်သီသီခါမ့ၢ်နီၤ. အဃိသတးန့ၣ် အဝဲသ့ၣ်ခံဂၤန့ၣ် အမ့ၢ်ဝဲဒၣ်ပှၤလၢအဲၣ်ဘၣ်လိာ်သးနီၢ်နီၢ်အဃိသတးန့ၣ် အဖျီသးမ့ၢ်နီၤ, ကဖျီသးမ့ၢ်နီၤ, တမ့ၢ်ဝဲဒၣ်လၢအကဲဒိၣ်မိၢ်ပၢ်ကန့ၣ်ကန့ၣ်ဘၣ်မ့ၢ်နီၤ. အဃိသတးန့ၣ် အတၢ်အဲၣ်အိၣ်လိာ်သးသပှၢ်လီၤနီၤ. ခဲအံၤန့ၣ် ယကပျးန့ၢ်ဝဲဒၣ် video လါမုၢ်ပိာ်မုၣ်ဟဲထီၣ်နီၤ. ခဲဒ်ယကဒုးသီၣ်တၢ်သးဝံၣ်လီၤမးန့ၣ် So sweet. မ့ၢ်ဧါ, ကွၢ်ဂ့ၤဧါ, ယကွၢ်ဂ့ၤညါနီၤ, လၢယဂဲၤကလံၤဝဲဒၣ်. တစဲးဖိစဲးဖိ. Papa, you are the most encouraging man I know. အံၤနီၤ နကွၢ်စးနီၤ, အဒဲမုၣ်န့ၣ်နီၤ အပာ်ကဲအမံၤပှၢ်ပိာ်ခွါနီၤ, ကိးဝဲဒၣ်လၢပၢ်ပၢ်နီၤ, နထံၣ်ဧါနီၤ, နကွၢ်စးအမံၤပှၢ်ကနၣ်တထံၣ်န့ၣ်နီၤ, တုၤလၢအဝဲန့ၣ် အမဲာ်ထံထီၣ်ကၣ်ညါနီၤ, အဃိန့ၣ် အတဲဒၣ်လၢ နကဲဝဲဒၣ်ပှၤတဂၤလၢ အဟ့ၣ်ဂံၢ်ဟ့ၣ်ဘါယၤမ့ၢ်နီၤ. You have built the confidence of the three women around you with the utmost love and care. အဝဲတဲဒၣ်လၢနသူၣ်ထီၣ်ဝဲဒၣ်နီၤ, တၢ်နာ်န့ၢ်လီၤသးလၢပိာ်မုၣ်လၢအအိၣ်လၢ နအိၣ်ဝဲတရံးနၤသၢဂၤနီၤ, အဃိသတးန့ၣ် ကဲဒၣ်အဝဲဒီးအဖိမုၣ်မုၣ်ကၢၢ်တဂၤဒီးအမါမ့ၢ်နီၤ. The example you have set as a father and a husband has shaped my life in so many ways. You တဲဒၣ်နကဲဝဲဒၣ် ပၢ်တဂၤလၢအဒိ ပၢ်တဂၤဒီးဝၤတဂၤလၢအပာ်ဖျါထီၣ်ဒိဂ့ၤတဲာ်ဘၣ်လၢ ပကတဲတၢ်လဲၣ်နီၤ, ကဲထီၣ်တၢ်ကွၢ်လိလၢအတၢ်အဝဲအတၢ်အိၣ်မူအဂီၢ်မ့ၢ်နီၤ. You have been a father figure in my life from very early on in our relationship. And I တဲဒၣ်လၢနကဲဝဲဒၣ် ပှၤဒ်သိးယပၢ်တဂၤမ့ၢ်နီၤ, စးထီၣ်လၢအဝဲသ့ၣ်စးထီၣ်ရ့ဒီးဝဲ ပာ်တီလိာ်သး I truly hope for everybody that they have a champion for their relationship like you have been a champion for ours. ပှၤဒ်န့ၣ် ကဲဒိၣ်က့နီၤ, ကဲဒိၣ်က့ဘၣ်ဒ်န့ၣ် ပကတဲတၢ်လဲၣ် ကူၣ်ဘၣ်ကူၣ်သ့က့လီၤမ့ၢ်နီၤ. အဝဲအံၤန့ၣ် Ferrari owner နီၤ, ကါ Ferrari အ owner နီၤ, အဃိသတးန့ၣ် ပှၤကဲဒိၣ်သ့ၣ်တဖၣ် လဲၤထီၣ်ညါဝဲသ့ၣ်တၢ်ဖျီသ့ၣ်နီၤ, ကလုာ်လုာ်မျိုးမျိုးလီၤနီၤ. Why he didn't invite his neighbor country leader မင်းအောင်လှိုင်? That is a stupid question, okay? It's not good to ask question like this. တၢ်သံကွၢ်ကအံၤန့ၣ် တကြၢးဘၣ်မ့ၢ်နီၤ. နဆိကမိၣ်သးလၢအဝဲသ့ၣ်ကသ့ၣ်ညါ မင်းအောင်လှိုင်, အဝဲသ့ၣ်တမ့ၢ် politician ဘၣ်နီၤ, အဝဲသ့ၣ်ကဲ billionaire မ့ၢ်နီၤ. အဃိ nobody, not everybody know and care about မင်းအောင်လှိုင်. တမ့ၢ်လၢပှၤကိးဂၤဒဲးသ့ၣ်ညါ မင်းအောင်လှိုင် ဒီး တမ့ၢ်လၢပှၤကိးဂၤဒဲး care မင်းအောင်လှိုင် ဘၣ်မ့ၢ်. You have to know that နီၤ. အဃိန့ၣ် နမ့ၢ်ကသံကွၢ်တၢ်သံကွၢ်န့ၣ် သံကွၢ်လၢတၢ်အိၣ်သးဒီး တၢ်တမံၤလၢပှၤတဲအဖီခိၣ်နီၤ, တဘၣ်ထွဲလိာ်သး တဘၣ်ထွဲလိာ်သးမ့ၢ်နီၤ. ဘၣ်မနုၤဃိလဲၣ်, ပတဲတၢ်ဂ့ၢ်တခါအံၤန့ၣ် တဘၣ်ဃးလၢထံရူၢ်ကီၢ်သဲးဘၣ်နီၤ, ဒီးပတဲဝဲဒၣ်လၢပှၤတဂၤ အါစုအါဘျီန့ၣ်နီၤ, ပကဲပှၤလၢ တၢ်မ့ၢ်တအိၣ်ဒၣ်လဲာ် ပမ့ၢ်ကွၢ်ပှၤလၢအတၢ်အိၣ်အီၤဒ်န့ၣ် ပမ့ၢ်သူၣ်ကံၢ်သးကါန့ၣ် တမ့ၢ်တၢ်လၢအဂ့ၤစ့ၢ်ကီးဘၣ် မ့ၢ်ဧါနီၤ. ဒ်သိးယၤ ယမ့ၢ်ထံၣ်ပှၤကဲဒိၣ်သ့ၣ်န့ၣ်နီၤ, ယတကွၢ်ဒီးယဆူ ဒ်သိး သးက့ၣ်ထီၣ်ဒၣ်န့ၣ် တအိၣ်နီတဘျီဘၣ်နီၤ. ဘၣ်မနုၤဃိလဲၣ် အဝဲသ့ၣ် အဂုာ်ကျဲးစၢးဝဲဒၣ်အသိးနီၤ, အဖံကၠိမိၢ်ကၠိပၢ်ကၠိဒီး ကဲဒိၣ်ထီၣ်ဝဲဒၣ်မ့ၢ်ဧါနီၤ, အိၣ်မူဝဲဒၣ်ကန့ၣ်သ့မ့ၢ်ဧါ, ဂ့ၤလၢအဂီၢ်လီၤမ့ၢ်ဧါနီၤ. ပဝဲသ့ၣ်ပမ့ၢ်အဲၣ်ဒိးကဲဒိၣ်ကန့ၣ်သ့ၣ်န့ၣ် ပကျဲးစၢးသ့လီၤမ့ၢ်ဧါ. ပမ့ၢ်တအဲၣ်ဒိးကျဲးစၢး ပမ့ၢ်အဲၣ်ဒိးအီၣ်မ့ၤအီမ့ၤအီၤန့ၣ် ပမ့ၢ်တကဲဒိၣ်န့ၣ် တလိၣ်ဟးတဲဆါပှၤလၢကဲဒိၣ်ဘၣ်မ့ၢ်ဧါနီၤ. အဃိသတးန့ၣ် ယကွၢ်ဝဲဒၣ်အဝဲသ့ၣ်တၢ်အိၣ်မူန့ၣ်နီၤ, ကဲထီၣ်ဝဲဒၣ်ပကတဲတၢ်လဲၣ် တၢ်လၢအမံသူၣ်မုာ်သးမ့ၢ်နီၤ. ဘၣ်မနုၤဃိလဲၣ် တၢ်တမံၤန့ၣ် အဝဲသ့ၣ်ကဲဒိၣ်လီၤလဲလီၤမ့ၢ်ဧါနီၤ. ဘၣ်ဆၣ်ဒီးလၢအကစၢ်ထံလီၢ်ကီၢ်ပူၤန့ၣ်နီၤ, ခီဖျိလၢအကဲဒိၣ်အဃိန့ၣ်နီၤ, အဝဲန့ၣ် အိးထီၣ်စဲးဖီကၣ်တၢ်ဖံးတၢ်မၤသ့ၣ်ဒီး ကဲဒိၣ်ထီၣ်ဝဲဒၣ်မ့ၢ်, ဘၣ်ဆၣ်ဒီးပှၤမၤတၢ်ဖိ ပှၤမုၢ်ဆ့ၣ်မုၢ်ဂီၤသ့ၣ်လၢ အဝဲန့ၣ် န့ၢ်ဘၣ်တၢ်ဖံးတၢ်မၤစ့ၢ်ကီးမ့ၢ်ဧါနီၤ. ဘၣ်မနုၤဃိ ယဲယနာ်လၢ ဟီၣ်ခိၣ်ချၢဝဲအံၤန့ၣ် တမ့ၢ်လၢပှၤကိးဂၤဒဲးကကဲဒိၣ်ဘၣ်, တမ့ၢ်လၢပှၤကိးဂၤဒဲး အိၣ်ဒီးတၢ်လၢ်လၢကကဲဒိၣ်ဘၣ်. ဒ်သိးယၤန့ၣ် တမ့ၢ်လၢယအိၣ်ဒီးတၢ်လၢ်လၢကကဲဒိၣ်ဘၣ်. ယနၢ်ပၢၢ်ယမ့ၢ်ကျဲးစၢးဒၣ်ကန့ၣ်န့ၣ် တုၤလၢအကဲဒိၣ်ပတီၢ်န့ၣ်သ့, ဘၣ်ဆၣ်ဒီး အဝဲန့ၣ် ပ ပတဲတၢ်လဲၣ်နီၤ, ပတၢ်ကျဲးစၢးကၢ်န့ၣ်တအိၣ်ဘၣ်မ့ၢ်နီၤ, ပတၢ်အိၣ်မူန့ၣ် ပဃုထၢကျဲတဂၤကစၢ်ဒၣ်ဝဲလီၤမ့ၢ်ဧါနီၤ. အဃိသတးန့ၣ် ယထံၣ်ဝဲဒၣ်တမံၤန့ၣ်နီၤ, အဝဲခံဂၤန့ၣ်နီၤ အမ့ၢ်ကဲဒိၣ်ဘၣ်ဆၣ်န့ၣ်နီၤ အတၢ်ဆီၣ်လီၤသူၣ်ဆီၣ်လီၤသးအိၣ်လီၤမး. နကွၢ်လၢအတၢ်စံးတၢ်ကတိၤသ့ၣ်န့ၣ်ယါ, တၢ်ပာ်ထီၣ်ထီသးသ့ၣ်မတၤသ့ၣ်တအိၣ်ဘၣ်နီၤ, စံးဘျုးဝဲဒၣ်အမိၢ်ပၢ်နီၤ, မ့ၢ်ဝံၤန့ၣ် အတၢ်အိၣ်ဆူၣ်အိၣ်ချ့သ့ၣ်မတၤသ့ၣ်တဂ့ၤဘၣ်န့ၣ်နီၤ, ဒီးပှၤကတိၤဒုၣ်ဒွဲၣ် ပှၤကတိၤဆါညါအီၤနီၤ, ဘၣ်ဆၣ်ဒီးဒ်သိးအဝဲသ့ၣ်ကကတိၤဆၢဂ့ၤကၢ်န့ၣ်သ့ၣ်န့ၣ် တအိၣ်ဝဲဒၣ်ဘၣ်မးနီၤ. အဃိသတးန့ၣ် ပကတဲတၢ်လဲၣ် အမါစ့ၢ်ကီးနီၤ, ပှၤလၢကကဲထီၣ်စ့ၢ်ကီးအမါတဂၤနီၤ, ပိာ်မုၣ်တဂၤအံၤစ့ၢ်ကီးန့ၣ်နီၤ, နကွၢ်န့ၣ်နီၤ, အဖျါဃံလၤဝဲဒၣ်လၢ နီၢ်ခိဒီးနီၢ်သးန့ၣ် နတဲသ့လီၤမးနီၤ. မုၢ်ကၢၢ်န့ၣ် အကတိၤစံးဘျုးဝဲဒၣ်အမံၤပှၢ်နီၤ, လီၤဂာ်လၢအဝဲသ့ၣ်န့ၣ် ကဲဟံၣ်ဖိဃီဖိတဒူၣ်လၢ အိၣ်ဒီးတၢ်အဲၣ်တၢ်ကွံမး, နတထံၣ်ကြီဘၣ်မးနီၤ. ဒ်သိးပှၤကဲဒိၣ်တနီၤန့ၣ် အတၢ်အိၣ်မူဒၣ်ဝဲန့ၣ်နီၤ, ဟးဂူာ်ဟးဂီၤလၢတၢ်မူၤတၢ်ဘှီး, ဟးဂူာ်ဟးဂီၤဝဲဒၣ်လၢ တၢ်လူၤဝဲဒၣ်တၢ်မူၤတၢ်ပျီၣ်အတလၢမ့ၢ်ဧါနီၤ. မ့ၢ်ဘၣ်နီၤ, အဝဲဖီဒုးအီၣ်အဝဲန့ၣ် ဆၣ်ဖိကီၢ်ဖိအဆၣ်နီၤ, မၤတၢ်ဒ်သိးပှၤမုၢ်ဆ့ၣ်မုၢ်ဂီၤတဂၤလီၤနီၤ. မ့ၢ်ဝံၤန့ၣ်နီၤ, ဖဲလၢအဝဲ video clip တခါန့ၣ် ယတ save ဘၣ်နီၤ, နာ်က့အဝဲတဲဒၣ်မးနီၤ, တဲဒၣ်တၢ်မ့ၢ်ပှၤတဂၤလၢအဘၣ်ဆိၣ်ဂ့ၤညါလၢအဒိးန့ၢ်ဘၣ်ဝဲဒၣ် အဝဲန့ၣ် Radhika နီၤ, အပိာ်မုၣ်တဂၤန့ၣ် အမံၤလၢ Radhika မးနီၤ. တဲဒၣ်လၢတၢ်မ့ၢ်ထံၣ်အီၤန့ၣ် အတၢ်သးကနိးတုၤဒၣ်လဲာ်လၢ လီၤဂာ်လၢတၢ်သးန့ၣ် ကဖုးလီၤဘၣ်သးလီၤမးနီၤ. အဃိသတးန့ၣ် ယထံၣ်ဘၣ်လၢအဝဲသ့ၣ်ခံဂၤန့ၣ် အဲၣ်လိာ်သးနီၤ. ဘၣ်မနုၤဃိ ပှၤကဲဒိၣ်တနီၤနီၤန့ၣ် အဝဲသ့ၣ်ဖျီတၢ်န့ၣ် အဲၣ်ဒိးဝဲဒၣ်လၢဒ်သိး က combine ဝဲဒၣ်အတၢ်ထူးတၢ်တီၤ အဲၣ်ဒိးစံးတၢ်န့ၣ် ပှၤကဲဒိၣ်တဂၤကလဲၤစးန့ၢ်အဖိလၢပှၤကဲဒိၣ်အဂၤတဂၤဖိ ဒ်သိး အဝဲန့ၣ် အဟံၣ်ဖိဃီဖိကဲဒိၣ်ကအါထီၣ်ကၢ်န့ၣ်လီၤမးနီၤ. ဘၣ်ဆၣ်ဒီးပှၤခံဒူၣ်န့ၣ် အကဲဒိၣ်ဘၣ်စၢၤ ဒီးအတၢ်ဒိးတ့ၢ်ဒိးဖျီဝဲအံၤန့ၣ် အိၣ်ဒီးတၢ်အဲၣ်တၢ်ကွံမးနီၤ. ဒီးနကွၢ်စးအကွဲမုာ်ဝဲဒၣ် ပှၤကဲဒိၣ်ကဲပှၢ်သ့ၣ်တဖၣ်အံၤန့ၣ်န့ၣ် တမ့ၢ်ထဲလၢက့ဘၣ်နီၤ. နဆိကမိၣ်သးလၢ okay အဒိယၤယမ့ၢ်ကဲဒိၣ် ယစ့မ့ၢ်အိၣ်ဝဲဒၣ်အကဘီ 200 300 ယမ့ၢ်တဲဝဲဒၣ် okay Bill Gates ဟဲဝဲဒၣ်လၢယဖိခွါကဖျီသး ယကဟ့ၣ်နၤစ့အကကွဲၢ် 100 နဆိကမိၣ် Bill Gates ကဟဲဧါ. Bill Gates တဟဲဘၣ်. ဘၣ်မနုၤဃိလဲၣ် အဝဲသ့ၣ်ကဲဒိၣ်လီၤမ့ၢ်ဧါ. အဃိန့ၣ် တမ့ၢ်လၢပှၤကဟဲန့ၢ်နအိၣ်လၢကျိၣ်မံၤစ့မံၤဘၣ်နီၤ. အဃိန့ၣ် တၢ်စံးဝဲဒၣ်လၢနီၤ အဝဲန့ၣ်တထ့ဝဲအံၤမ့ၢ်နီၤ, အဝဲန့ၣ်မ့ၢ်ပှၤတဂၤလၢအသူၣ်ထီၣ်ဝဲဒၣ်လၢတၢ်ရ့လိာ်နီၤ. စံးတၢ်န့ၣ် အရ့လိာ်သးဒီးပှၤအဂၤသ့ၣ်တဖၣ်ဒီး ပာ်လုၢ်ပာ်ပှ့ၤဝဲဒၣ်ပှၤအဂၤနီၤ, ဒီးပှၤပာ်လုၢ်ပာ်ပှ့ၤအီၤအဃိသတးန့ၣ်နီၤ, အမၤဝဲဒၣ်တၢ် pre wedding ဝဲအံၤန့ၣ်နီၤ, ကွဲမုာ်ဝဲဒီးပှၤဟဲနီၤ. ထဲလီၤစ့တခါန့ၣ်နီၤ, နကွဲမုာ်ပှၤတန့ၢ်ဘၣ်နီၤ, ပှၤကဲဒိၣ်စ့ၢ်ကီးလီၤမ့ၢ်ဧါနီၤ. ဒီးတကးဒံးဘၣ်နီၤ, အဖိခွါန့ၣ်တဲဒၣ်နီၤ, လၢအဝဲန့ၣ်ဒ်သိး အဝဲန့ၣ်ကဲဒၣ်အမိၢ်ဒီးအဝဲန့ၣ်အဝဲၢ်နီၢ်မ့ၢ်နီၤ. အဃိသတးန့ၣ်တဲဒၣ်လၢ pre wedding ဝဲအံၤနီၤ, မူဖးဒိၣ်ဝဲအံၤ နကွၢ်စးနီၤ, တၢ်ကယၢကယဲသ့ၣ်တဖၣ်အံၤနီၤ, နကွၢ်စးနီၤ, အဝဲသ့ၣ်အဟံၣ်နီၤ, ဒီးလၢအဝဲန့ၣ်မူခိၣ်လိၤန့ၣ်နီၤ, မၤကပီၤထီၣ်ဝဲဒၣ်နီၤ, ကဆီဂီၤဒီးမတၤဒီးနီၤ, ဒီးမါဝၤခံဂၤနီၤ, ဆၣ်ဖိကီၢ်ဖိနီၤ, အဃိသတးန့ၣ် တၢ်ခဲလၢာ်ခဲဆ့ဖးနီၤ, ကကဲထီၣ်လိာ်ထီၣ်အဂီၢ်နီၤ, တဲဒၣ်အမိၢ်တဝဲန့ၣ် တနံၤန့ၣ်နီၤ, မၤဝဲဒၣ်တၢ် 14 နၣ်ရံၣ်ညါ လၢကတဲာ်ကတီၤဝဲဒၣ်နီၤ, pre wedding ဝဲကကဲထီၣ်အဂီၢ် ကတဲာ်ကတီၤဆိပာ်ဒၣ်လၢ 4 လါထဲန့ၣ်ညါနီၤ. အဃိသတးန့ၣ် နထံၣ်ဧါ, ပှၤကဲဒိၣ်ဝဲသ့ၣ်နီၤ, ပှၤကျဲးစၢး ပှၤစ့အိၣ်မးန့ၣ် ပှၤကစၢ်ကတဲာ်ကတီၤသူတၢ်ဆၢကတီၢ်နီၤ. မ့မ့ၢ်ဝဲသ့ၣ်န့ၣ် ပတကဲဒိၣ်ဘၣ်, ဝဲဘၣ်, ဘၣ်မနုၤဃိလဲၣ်, ပတၢ်လီၢ်လဲၤမၤလီၤတၢ် 1 နၣ်ရံၣ် 20 30 မံးနံး ဟဲက့ၤန့ၣ် မံကွၢ်တၢ်ဂီၤမူ ပျီကၢ်န့ၣ်လီၤမ့ၢ်ဧါ. တၢ်ဆၢကတီၢ်မ့ၢ်အိၣ်န့ၣ် ပမိၣ်သးဟးလိာ်ခိၣ်လိာ်ကွဲနီၤ, ပကိးမံကိးဂဲၤလၢပကမၤတၢ်မၤတၢ်မၤတၢ်ကၢ်န့ၣ် တအိၣ်ဘၣ်မ့ၢ်ဧါနီၤ. အဃိသတးန့ၣ် ပှၤတနီၤနီၤန့ၣ် ကဲဒိၣ်န့ၣ် ခီဖျိလၢအတၢ်ကျဲးစၢးအဃိမ့ၢ်ဧါနီၤ. ပတကဲဒိၣ်ဘၣ် ခီဖျိလၢပကၢၢ်အဃိ, ခီဖျိလၢပမၤဒၣ်ဖဲလၢပအီၣ်သ့ပတီၢ်အဃိမ့ၢ်ဧါနီၤ. အဃိသတးန့ၣ် ပှၤဂၤမ့ၢ်ကဲဒိၣ်န့ၣ် တလိၣ်ပသးက့ဘၣ်နီၤ. ယၤယမ့ၢ်ထံၣ်ပှၤကဲဒိၣ်န့ၣ် ယသးခုလီၤနီၤ. ယတၢ်မ့ၢ်တအိၣ်ဒၣ်လဲာ်နီၤ, ယကွၢ်ဝဲသ့ၣ်အ့နီၤ, ယသ့ၣ်ညါမး ဘၣ်မနုၤဃိ တၢ်လၢပှၤကကဲဒိၣ်တဂၤန့ၣ်နီၤ, တမ့ၢ်လၢပျုၢ်အိၣ်ဖျဲၣ်လီၤဒီး စ့အိၣ်ဒီဒူၣ်သၣ်လီၤလၢသ့ၣ်လိၤဘၣ်မ့ၢ်ဧါနီၤ. ကကဲဒိၣ်အဂီၢ်န့ၣ် ဟဲလီၤလၢအစိၤစိၤ အမိၢ်ပၢ်ဖံဖုအစိၤ ကတဲာ်ကတီၤပာ်. အဃိန့ၣ် သုဝဲစ့ၢ်ကီး နမ့ၢ်အဲၣ်ဒိးလၢနဖိသ့ၣ်တဖၣ်ကဲဒိၣ်နီၤ ဒ်န့ၣ်န့ၣ် နကစၢ်အစိၤန့ၣ် နကစၢ်ဘၣ်ကတဲာ်ကတီၤဒီးဘၣ်မၤတၢ်ဆူၣ်ဆူၣ်နီၤ, ဃုတၢ်ထူးတၢ်တီၤမ့ၢ်ဧါနီၤ. ဘၣ်ဆၣ်ဒီး သ့ၣ်ညါစ့ၢ်ကီးတမံၤနီၤ, တဘၣ်လူၤဝဲဒၣ်တၢ်ထူးတၢ်တီၤလၢတၢ်သူၣ်လီသးကွံအဖီခိၣ်တဂ့ၤနီၤ. အဝဲန့ၣ်ကမၤဟးဂီၤစ့ၢ်ကီးနတၢ်အိၣ်မူနီၤ. အဃိန့ၣ် ယၤန့ၣ် ယသူၣ်မံသးမုာ်ဝဲဒၣ်လၢယတၢ်အိၣ်ဝဲဒၣ်ပတီၢ်ဒ်အဖီခိၣ်နီၤ. ယတတူၢ်ဘၣ်လၢယဖှီၣ်ဘၣ်, ယတတူၢ်ဘၣ်လၢယကဲဒိၣ်ဘၣ်, ယတတူၢ်ဘၣ်လၢယအိၣ်လၢပှၤဖီလာ်အဖီခိၣ်ဘၣ်နီၤ. ယတူၢ်ဘၣ်လၢယမ့ၢ်ဒၣ်ပှၤအါဂၤကျါပှၤတဂၤနီၤ, ဒီးယအိၣ်ဒီးယတၢ်ဖံးတၢ်မၤ ယကစၢ်သူသ့ၣ်လၤကပီၤဒ်န့ၣ်, ယပာ်ကဲပှၤဂၤ ယအဲၣ်ဒိးပှၤပာ်ကဲယၤဒ်န့ၣ်လီၤမ့ၢ်နီၤ. အဃိန့ၣ် They invited other billionaire because they want to show them India cultures. That's probably true နီၤ. ဘၣ်ဆၣ်ဒီး culture န့ၣ် ပှၤထံၣ်ကိးဂၤဒဲးလီၤမ့ၢ်ဧါ, နအိၣ်လၢအဝဲန့ၣ် ဟံၣ်လၢဃီသ့ၣ် နကွၢ်လၢ internet နထံၣ်ခဲလၢာ်လီၤမ့ၢ်ဧါနီၤ. အဃိသတးန့ၣ် အဲၣ်ဒိး show ဝဲဒၣ် culture မ့ၢ် ဘၣ်ဆၣ်ဒီး မ့ၢ်စ့ၢ်ကီးဒၣ်လၢတၢ်ပာ်လုၢ်ပာ်ပှ့ၤလိာ်သး တၢ်ရ့လိာ်မ့ၢ်နီၤ. နမ့ၢ်တဲလီၤ ဟဲ ယကဟ့ၣ်လီၤနၤစ့အကွဲကွဲ 100 ဟဲကွၢ် India culture နဆိကမိၣ် Bill Gates ကဟဲဧါ, no, right? အဃိသတးန့ၣ် နဘၣ်နၢ်ပၢၢ်စ့ၢ်ကီးနီၤ. တၢ်ခဲလၢာ်ခဲဆ့န့ၣ် ကဲတၢ်ပာ်လုၢ်ပာ်ပှ့ၤလိာ်သးမ့ၢ်နီၤ. If you don't value someone, you're not gonna show. ကဲအဒိ ပှၤတဂၤမ့ၢ်တပာ်လုၢ်ပာ်ပှ့ၤယၤဘၣ်နီၤ, အမ့ၢ်တဲယၤ okay မူမူဟဲလၢယတၢ်ဖျီဟ့ၣ်လီၤနၤစ့ယဲၢ်ပီၢ် ယလဲၤမုာ်ဧါ, လဲၤတမုာ်စ့ၢ်ဘၣ်မ့ၢ်ဧါနီၤ. အဲၣ်ဒိးစံးန့ၣ် တၢ်လၢနကဲပှၤကညီတဂၤန့ၣ် နကဲဒိၣ်ဂ့ၤနဖီၣ်ဂ့ၤသ့ၣ်နီၤ, တၢ်ပာ်လုၢ်ပာ်ကဲဒီးတၢ်ပာ်လုၢ်ပာ်ပှ့ၤလိာ်သးမ့ၢ်အိၣ်န့ၣ်နီၤ, ပှၤပာ်ကဲနၤလီၤမ့ၢ်ဧါနီၤ. Yes, သ့ၣ်စါ, သ့ၣ်စါန့ၣ် အကဲဒိၣ်, အဝဲန့ၣ် ကီၢ်ပယီၤဒ်န့ၣ် ရ့ၣ်နီၣ်သိသ့ၣ် ဆါတၢ်ထူးတၢ်တီၤသ့ၣ်န့ၣ် အိၣ်စ့ၢ်ကီးလီၤမ့ၢ်နီၤ, company သ့ၣ်အိၣ်လီၤနီၤ. Yeah. Okay, အဃိသတးန့ၣ် တဟါညါအံၤန့ၣ် ကမ့ၢ်ဝဲဒၣ်ပှဲၤအံၤလီၤနီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်နီၤ. သုကနၣ်န့ၣ် သုဆိကမိၣ်ဒ်လဲၣ်နီၤ. ယဲဒ်ယကခိးကွၢ်လၢအဝဲသ့ၣ်တၢ်ဖျီမ့ၢ်နီၤ. ယမိၣ်သးထံၣ်အတၢ်ဖျီမ့ၢ်နီၤ. ယစးအဝဲသ့ၣ်ခီပီာ်မ့ၢ်နီၤ. အဝဲတဒ်သိးလၢပှၤဖျီတၢ်တနီၤနီၤန့ၣ် show off လီၤမ့ၢ်နီၤ. ဒ်သိးယကွၢ်ကီၢ်ပယီၤပှၤဖျီတၢ်သ့ၣ်နီၤ, ယထံၣ်ဒ်သိးနကွၢ်အဝဲန့ၣ် မ့တမံသ့ၣ်မတၤလဲၣ်, ဝ့ၢ်မိၢ်ရွှ့ၣ်ယံၤသ့ၣ်မတၤသ့ၣ်ဖျီတၢ်သ့ၣ်မ့ၢ်နီၤ. အဝဲန့ၣ် မ့ၢ်အတၢ်အဲၣ်တၢ်ကွံအိၣ်နာ်က့ show off နထံၣ်ဧါ. မ့မ့ၢ်ပှၤတဒူၣ်အံၤန့ၣ်နီၤ, မ့ၢ်အတၢ်ထူးတၢ်တီၤန့ၣ်အိၣ်န့ၣ်မ့ၢ်ဘၣ်ဆၣ်ဒီး တမံၤနီၤ ယတူၢ်ဘၣ်လၢယသးပူၤန့ၣ်နီၤ, အဝဲန့ၣ် အတၢ်ထူးတၢ်တီၤအိၣ်အဖီခိၣ်န့ၣ် အသူဝဲဒၣ်န့ၣ်အဖီခိၣ်န့ၣ်နီၤ, အဝဲန့ၣ် တမ့ၢ်ဝဲဒၣ် show off ဘၣ်, ဒီးအဂၤတမံၤန့ၣ် အဝဲသ့ၣ်မၤဘူၣ်တၢ်ထီဘိလီၤမ့ၢ်နီၤ. ဘျီတမံၤန့ၣ် ယထံၣ်ဝဲဒၣ်လၢအတၢ်အဲၣ်လိာ်သးသ့ၣ်မ့ၢ်နီၤ, it feels so good မ့ၢ်နီၤ, အဝဲန့ၣ် ယစးမ့ၢ်နီၤ, အဝဲန့ၣ် အပိာ်ခွါတဂၤန့ၣ် အတၢ်အိၣ်ဆူၣ်ချ့တဂ့ၤဘၣ်, ပှၤကတဲဆါညါနီၤ, ယဆိကမိၣ်ကီၤလၤသူတဆဲန့ၣ် တဲဆါညါကဒဲကဒဲ အဝဲန့ၣ် မ့ၢ်ကျဲးစၢးမး တကျဲးစၢးကန့ၣ်ဘၣ်, ပှၤကျဲးစၢးဒီးပှၤကဲဒိၣ်ဝဲယၤနီၤ, နတကျဲးစၢးနတကဲဒိၣ်ဘၣ် နတဲဆါပှၤခီပညီအိၣ်ဧါနီၤ. You're welcome သီသံၣ်ဖိ, okay, thumbs up ကွဲးလီၤ comment, like, share စ့ၢ်ကီးဝဲဒၣ်နီၤ. ဒီး ဒီပုၢ်ဝဲၢ်နီၤ တဘၣ်သးပ့ၤနီၣ် subscribe YouTube channel တဂ့ၤ, ယကက့ၤပာ်ထီၣ်က့ၤဝဲဒၣ် citizenship တၢ်သံကွၢ်စံးဆၢသ့ၣ်မ့ၢ်ဂ့ၤဒီး အဝဲန့ၣ် တၢ်ရ့ဒိၣ်ဒ်သိးကလၤဝါကျိာ်တၢ်မၤလိမ့ၢ်ဂ့ၤနီၤ, အဝဲယက့ၤ edit က့ၤဝဲဒၣ်လၢ ယက့ၤပာ်ဖှိၣ်က့ၤ citizenship တၢ်သံကွၢ်နီၤ, ဘၣ်ဆၣ်ဒီးတၢ်ခါန့ၣ်လၢအပူၤကွံာ် 5 နံၣ်လံ တၢ်သံကွၢ်တနီၤန့ၣ် နကစၢ်ကဘၣ်က့ၤကွၢ်က့ၤလၢခဲခဲအံၤ ဒ်သိး president အမံၤသ့ၣ်ဧါ, ဒ်သိးအဝဲန့ၣ် နလီၢ်ကဝီၤ governor အမံၤသ့ၣ်ဧါနီၤ, နကစၢ်က့ၤဃုက့ၤမ့ၢ်နီၤ, ဆူညါမးန့ၣ် ယကပာ်ဖျါထီၣ်န့ၢ်ကဒီး ယကတီထီၣ်န့ၢ်ကဒီး အဝဲန့ၣ် video ဆူညါတခါမ့ၢ်နီၤ. Okay, အဃိသတးန့ၣ် သုမ့ၢ်သးပ့ၤနီၣ်ဝဲဒၣ်ယ YouTube န့ၣ်နီၤ, အဝဲန့ၣ်မ့ၢ်ဝဲဒၣ် YouTube နီၤ, The Karen Post နီၤ, အဃိန့ၣ် ဒီပုၢ်ဝဲၢ်လဲၤနုာ်လီၤ subscribe ပာ်ဝဲဒၣ်, လဲၤ follow ပာ်ဝဲဒၣ် The Karen Post Facebook page, Facebook မ့ၢ် YouTube, okay. ကဲနၤလၢဂ့ၤကိးဂၤဒဲး, မ့ၢ်အဲၣ်ဒိးကဲဒိၣ်န့ၣ် ကျဲးစၢးနီၤ, မ့ၢ်တကျဲးစၢးဘၣ်န့ၣ် တလိၣ်သူၣ်က့ၣ်သးကါပှၤဂၤဖီခိၣ်ဘၣ်, အိၣ်ဒ်သိးယၤန့ၣ် ပှၤကဲဒိၣ်အီၤဒီးယသးခု, မ့ၢ်ထံၣ်ပှၤလၢဘၣ်တူၢ်ဘၣ်တၢ်ကီတၢ်ခဲဒီးယသးအုးက့မ့ၢ်နီၤ. Okay, နၤလၢဂ့ၤကိးဂၤဒဲး, နၤလၢဂ့ၤကိးဂၤဒဲး, ယပာ်ထီၣ်စ့ၢ်ကီးဝဲဒၣ်လံာ်စီဆှံလၢတၢ်ဟ့ၣ်ဂံၢ်ဟ့ၣ်ဘါအဂီၢ်နီၤ, လၢယ Facebook page နီၤ, တၢ်ခါန့ၣ်အိၣ်လီၤ Facebook page လီၤနီၤ, Living Water နီၤ, အဃိသတးန့ၣ် သုမ့ၢ်အဲၣ်ဒိးနၢ်ဟူဘၣ်ဝဲဒၣ် လံာ်စီဆှံဖုၣ်ကိာ်ဖိ လၢအကဲထီၣ်ဝဲဒၣ်နီၢ်သးတၢ်ဂံၢ်တၢ်ဘါလၢတနံၤဂီၤတနံၤဂီၤန့ၣ် follow ဝဲဒၣ်ယ Facebook page ဝဲအံၤနီၤ, အဝဲန့ၣ် လၢနီၤ အဝဲန့ၣ်ကဲဒၣ် Living Water နီၤ, အဝဲန့ၣ်လဲၤ follow စ့ၢ်ကီးဝဲဒၣ်နီၤ. Okay, good night, see you guys tomorrow, bye bye.